တနံၤညါအံၤ ပှၤဒိကနၣ်တၢ်ဖိဧၢ, တနံၤညါဒုးလၢသွ့ကီ, သွ့ကီလီၤဝဲဒၣ် 5 သီလၢမ့ၢ်ဝဲဒၣ် မုၢ်ယူၤနံၤ, ကဲဝဲမုၢ်ယူၤနံၤ, မုၢ်ယူၤနံၤန့ၣ်လၢကဲန့ၢ်ဝဲဒၣ် Tuesday မ့ၢ်နီၤ, မုၢ်ယူၤ, Tuesday မုၢ်ယူၤလၢ 2000, ပှၤကညီဒုး မုၢ်ယူၤနံၤမ့ၢ်နီၤ, သွ့ကီလီၤဝဲ 5 သီ 2764, မ့ၢ်လၢကီၤလၤဝါဟီဒုးန့ၣ် လါ March ထီၣ် 18 သီ 2025, ယကတဲပၠးသုတနံၤညါဘၣ်ဃးဒီးလၢ တၢ်မၤန့ၢ်ထံသဘျ့ကီၢ်သဘျ့, အဃိန့ၣ်ဒီး ပှၤတနီၤဒုးတဲ federal တဖၣ်ဒီးတဲတုၤလၢသံတိအံၤလီၤဒီး, အဃိန့ၣ် ဝဲဒၣ်ပတဲဘၣ်ထံသဘျ့ကီၢ်သဘျ့ဒီး ဘၣ်တဲတုၤလၢသံယံလီၤ. အဃိန့ၣ် တၢ်တထံၣ်န့ၣ် ပှၤမၤန့ၢ်ထံသဘျ့ကီၢ်သဘျ့ခံခါမး, ပှၤခံကလုာ် ပတဲမးလၢပှၤခံကလုာ် လၢမၤန့ၢ်ဝဲထံသဘျ့ကီၢ်သဘျ့န့ၣ် မၤဝဲဒၣ်ကျဲခံဘိ, မၤခံခါဒီး ခဲခဲဒီး အတန့ၢ်နီတဒူၣ်ဒံးဘၣ် နာ်က့ဒီး အတဆူနီတဒူၣ်ဘၣ်, ဒီးပတဲမးလၢမ့မ့ၢ်လၢကလုာ်တၢ်ပာ်ပနီၣ်န့ၣ်ဒုး ပတဲမးလၢ မၤန့ၢ်ဝဲကိးဒူၣ်လဲၣ်ဒီး မၤန့ၢ်ဝဲတက့ၢ်တခီမး, တၢ်တဒူၣ်န့ၣ် ယကတဲပၠးသုလၢ ဘၣ်ဃးလၢတၢ်မၤန့ၢ်ထံသဘျ့ကီၢ်သဘျ့န့ၣ် ယကတဲပၠးသုလၢ အဝဲဒၣ်တၢ်တဒူၣ်အံၤန့ၣ် ယကတဲပၠးသုလၢ Kosovo, အဝဲသုကထံၣ် Kosovo, Kosovo န့ၣ် အဝဲဂဲၤလိာ်ဝဲထံသဘျ့ကီၢ်သဘျ့န့ၣ် ဒုးဝဲလီၤ. အဝဲန့ၣ်ဒုးဝဲဒၣ်နၤဒုးယၤဒုးနၤလၢယၤဒုး ကနၣ်တပှၤဒူၣ်ဒုးဒုးနၤတန့ၢ်ဘၣ်တဲတန့ၢ်ဘၣ်ဒီး Kosovo န့ၣ် ဘူးဘၣ်လီၤလီၤက့ၤတၢ်သဘျ့မး နတဲလၢဖုၣ်န့ၣ် ဖဲ 1995 91 ဧါ, ခွ့ခွါန့ၣ်ယဲလီၤ. 95 မ့ၢ် 91 လဲၣ် တလီၤတံၢ်ဘၣ် နာ်က့ ဘၣ်ယၤ 91 ဘၣ်ယၤနီၤ ဖဲန့ၣ် 91 ဒီး ဘူးဘၣ်လီၤတၢ်သဘျ့ဒီး ခဲခဲန့ၣ် Kosovo န့ၣ် ဘၣ်တၢ်ပာ်ပနီၣ်ထံကီၢ်ဒီဒူၣ်ဒီထၢလံ, ဒီးအိၣ်မူဝဲသ့အီၣ်ဝဲသ့, ဒီးအဝဲန့ၣ် ခီမီန့ၣ် တဲလိာ်သးတန့ၢ်ဘၣ် အဝဲဘူးဘၣ်လီၤက့ၤတၢ်သဘျ့ Serbia မးနီၤ, သုကထံၣ်ဖဲ Serbia န့ၣ်အိၣ်ဖဲ, အဝဲဘူးဘၣ်လီၤက့ၤတၢ်သဘျ့လၢ Serbia အိၣ်ဒီးတဲတန့ၢ်ဘၣ်, ခီမီမၤတၢ်ပျုၢ်တၢ်ခးဒီး မၤတန့ၢ်ဘၣ် တဲတန့ၢ်ဘၣ် နတလိၣ်လၢခံလီၤ ပတဲမးလၢဖုၣ်န့ၣ်, အဝဲဘူးဘၣ်လီၤက့ၤတၢ်သဘျ့ ဘူးဘၣ်တၢ်သဘျ့လၢခံလီၤဒီး တၢ်ဒုးတၢ်ယၤအိၣ်နာ်က့ဒီး ကလၢလၢ Europe ပှၤန့ၣ်လဲၤလီၤမၤစၢၤအီၤဒီး ပတဲလဲၣ် လၢထံဆၢကီၢ်ဆၢန့ၣ် တၢ်လဲၤပာ်လီၤဝဲဒၣ် Europe အသုးသ့ၣ်တဖၣ် UN အသုးသ့ၣ်တဖၣ်မးနီၤ, အဃိန့ၣ်ဒီး ခဲခဲဒီး သုသ့ၣ်မူသ့ကသးသ့, နာ်က့ပမ့ၢ်တဲလၢန့ၢ်ထံသဘျ့ကီၢ်သဘျ့ပှဲၤတုာ်လံ အတပှဲၤတုာ်တဝၢ်ဒံးဘၣ် Kosovo နာ်က့, နာ်က့ဒီးအန့ၢ်ထံသဘျ့ကီၢ်သဘျ့လံ, ပတဲလၢခီဖျိလၢဘူးဘၣ်ရၤလီၤဝဲလံအဃိဒီး အန့ၣ်အထံသဘျ့ကီၢ်သဘျ့တအိၣ်လံမး အိၣ်ဝဲဒၣ်လၢ partial recognize ခီမီန့ၣ်တဲတန့ၢ်ဘၣ်, တဲလိာ်သးတကျၢၤနီတဂၤလၢၤဘၣ်, တဂၤလၢယူယူအဃိဒီး အဝဲဘူးဘၣ်ရၤတၢ်သဘျ့အဝဲန့ၣ်တဒူၣ်, က့ၤတဲကဒီးဒီးလၢအသီတဒူၣ်ဒီး အသီတဒူၣ်ဟီဒုန့ၣ် Somaliland, Somaliland နာ်က့န့ၣ် ကၢ်သိးယတဲမဟါန့ၣ်လီၤ Somaliland နာ်က့န့ၣ် Somaliland, Somaliland န့ၣ် အဝဲဘူးဘၣ်ရၤတၢ်သဘျ့လၢ Somalia အိၣ်, တဲတန့ၢ်ဘၣ် ခီမီနၤခးယၤခးလီၤတလီၤဆီလၢၤဘၣ်လီၤ ဘူးဘၣ်ရၤတၢ်သဘျ့, ဒီး Somaliland န့ၣ် ခဲခဲနာ်က့ ပတဲလဲၣ်အိၣ်မးလၢ partial recognize လီၤ တၢ်ပာ်ပနီၣ်တဖုတပှၢ်ဝဲန့ၣ်, အဝဲန့ၣ်ခီမီတဲသကိးတန့ၢ်ဘၣ်, မ့ၢ်တဲန့ၣ် တဲလၢထံသဘျ့ကီၢ်သဘျ့န့ၣ် လ့ၤတက့ၤတဟ့ၣ်ဘၣ်, မ့ၢ်အဝဲန့ၣ် Somalia န့ၣ် လ့ၤတက့ၤတဟ့ၣ် Somaliland တၢ်သဘျ့ဘၣ်အဃိန့ၣ်ဒီး Somaliland ဘူးဘၣ်ရၤတၢ်သဘျ့, အဝဲဒၣ် မ့မ့ၢ်လၢ Scotland မ့ၢ်လၢ Somali အဝဲဒၣ် မ့မ့ၢ်လၢ Kosovo ဟီဒုဒီး လ့ၤတက့ၤ Serbia နာ်က့ တအဲၣ်ဒိးဟ့ၣ်ဝဲဒၣ် Kosovo ထံသဘျ့ကီၢ်သဘျ့အဃိဒီး တလီၤဆီလၢၤဘၣ်, Kosovo န့ၣ် ဘူးဘၣ်ရၤလီၤက့ၤတၢ်သဘျ့, အဝဲန့ၣ် အဝဲန့ၣ်ပှၤဒူၣ်အံၤန့ၣ် ခီမီခီဖျိပှၤတဟ့ၣ်ဘၣ်သ့ၣ်ညါလ့ၤတက့ၤအဃိဒီး အဝဲဒၣ် တဟ့ၣ်ဘၣ်အဃိဒီး ဘူးဘၣ်ရၤတၢ်သဘျ့မးနီၤ, အတဲဝဲဒၣ် Kosovo which declared independent 2008 ယတဲဒၣ်မူကီၢ်ကမၣ်, တဲဝဲဒၣ် Serbia does not recognize the statehood of Kosovo which declared independent, Kosovo န့ၣ် ဒ်ဘူးဘၣ်ရၤတၢ်သဘျ့ဝဲ 2008 န့ၣ်လီၤဝဲဒၣ်, ဘူးဘၣ်ရၤသဘျ့ 2008 ဒီး တယံာ်ဒံးနၤ Kosovo ဘူးဘၣ်ရၤသဘျ့ 2008 ဒၣ်, မ့ၢ်ကွၢ်လီၤဝဲ 2008 ကွဲးဖဲမးနီၤ, အဝဲန့ၣ်လၢ အဝဲ Kosovo ဒီး Somaliland မး Somaliland ဒု လၢ 1991 ဒၣ် ယမၤန့ၢ်မး မၤနီၣ်န့ၢ်လီၤမးနီၤ 91 အဝဲခီမီန့ၣ် တဲတၢ်တန့ၢ်ဘၣ်, မၤတၢ်ပျုၢ်တၢ်ခးတန့ၢ်ဘၣ်, တဲလိာ်သးတဝၢ်နၢ်ပူၤနီတဂၤ ဘူးဘၣ်ရၤတၢ်သဘျ့လီၤ. Somaliland ဘူးဘၣ်ရၤတၢ်သဘျ့ဝဲ 1991, မ့မ့ၢ်လၢ Kosovo ဝဲန့ၣ် 2008 မးနီၤ ဘူးဘၣ်ရၤတၢ်သဘျ့, အဝဲန့ၣ်, ဒီးအဝဲပှၤခံဒူၣ်န့ၣ် ဂဲၤလိာ်ဝဲဒၣ်လၢတၢ်ဒုးပျီပူၤဒီး နၤခးယၤခးဒီး ဘူးဘၣ်တၢ်သဘျ့လီၤ. ပှၤသ့ၣ်ညါဘၣ် ပှၤအဲၣ်အဲၣ်တကျၢၤဘၣ် မၤကစၢ်တၢ်မၤလီၤဝဲ, ဒီးကွၢ်ကဒီးလၢပှၤခံဒူၣ်ဒီး အဝဲခံဒူၣ်ဒီး ပှၤခံကလုာ်ဒီးမး တဲအီၤခံကလုာ်, တၢ်တကလုာ်န့ၣ် အဝဲဒၣ်န့ၣ် ကဲဝဲ Catalonia, Catalonia န့ၣ် အဝဲန့ၣ် အဂုာ်ကျဲးစၢးလၢထံသဘျ့ကီၢ်သဘျ့လီၤ. နာ်က့န့ၣ် အဝဲဘၣ်မၤန့ၢ်က့ၤဝဲထံသဘျ့ကီၢ်သဘျ့လၢ Spain အိၣ်, အဝဲန့ၣ်အကီၢ်အံၤမး Catalonia, ဒီး အဝဲန့ၣ်တမျိုးန့ၣ် Spain အီၤတဲဒၣ် okay, သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဟီဒုန့ၣ် ပကမၤတကိးတကိးဆိ, တၢ်န့ၣ်တမ့ၢ်လၢ federal ဒီး ပိၢ်စၢ်ဒီးတမ့ၢ်ဘၣ် အဝဲဒၣ်မၤတကိးတကိး, နာ်က့န့ၣ် သုမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် သုကဘၣ်မၤဝဲဒၣ် တၢ်ဖး, တၢ်ဖးလၢသုထံဖိကီၢ်ဖိန့ၣ် မ့ၢ်တူၢ်လိာ်အါလၢထံသဘျ့ကီၢ်သဘျ့ဒီး ပကပျဲသုလီၤ. အဝဲန့ၣ် အပိၢ်စၢ်အါတၢ်န့ၣ်လဲၤယါန့ၣ်မး ခီမီန့ၣ် လၢအပူၤကွံာ်ဒီးဒုးလိာ်သးယံလီၤ. ဒုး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 ဝဲတကဲဘၣ်လီၤဒီး ခီမီမၤက့ၤတၢ်ပတုာ်တၢ်ခးလီၤ, မၤဝဲတၢ်သးလီၤပလိာ်ယါအံၤ, ဒီးလၢအပူၤကွံာ်န့ၣ် Kosovo န့ၣ် မၤဝဲဒၣ်, မ့ၢ်ဝဲလဲၣ် Catalonia န့ၣ် မၤဝဲတၢ်ဖးန့ၣ် တၢ်ဖးန့ၣ် အဆၢထီၣ်န့ၣ် 190 န့ၣ် ပှၤ Catalan လီၢ်ကီထံသဘျ့ကီၢ်သဘျ့လီၤ. ဘၣ်ဆၣ်သနာ်က့န့ၣ် Spain န့ၣ် ယီၤကဒါဘီ, အခီပညီန့ၣ် Spain န့ၣ် လံၣ်အီၤဝဲဒၣ် Catalonia မ့ၢ်နီၤ, ဒီးအဝဲတဲလၢအတဟ့ၣ်ဝဲလၢၤဘၣ် အပိၢ်စၢ်အံၤန့ၣ် ခီပညီ နီၢ်ကီၢ်န့ၣ်မ့ၢ်ကွၢ်လၢတၢ်စၢဖျါဒီးဘၣ်ဟ့ၣ်ဝဲလံမ့ၢ်နီၤ တဟ့ၣ်ဝဲဘၣ် တဲဝဲလၢတဘျးဒီးတၢ်သိၣ်တၢ်သီဝဲန့ၣ် ဒီးမ့ၢ်နီၤ တဖိးသဲစးဘၣ်ဒီး အတၢ်န့ၣ်ကတၢၢ် ဒီးနာ်က့တမံၤတမံၤ Catalonia န့ၣ် တၢ်ဂံၢ်စၢ်ဘါစၢ်အိၣ်တခါဝဲဒၣ်လၢ န့ၣ်လဲၣ် တုၤလၢအဝဲမၤတၢ်ပတုာ်တၢ်ခးဆၢကတီၢ်လၢမၤတၢ်သးဘၣ်န့ၣ် Spain တဲအီၤလၢနကဘၣ်ပာ်လီၤကတၢ်စုကဝဲၤ နာ်က့ဒီးနကဘၣ်မၤဝဲဒၣ်တၢ်ဟဲနုာ်လီၤက့ၤ မၤသကိးတၢ်လၢဘျီၣ်ဒိၣ်ပူၤ ခီမီတၢ်ဂဲၤလိာ်က့ၤထံသဘျ့ကီၢ်သဘျ့လၢဘျီၣ်ဒိၣ်ပူၤ ဒီး Catalonia န့ၣ် အသုးတအိၣ်ဘၣ်. အဝဲန့ၣ်တၢ်ဂ့ၢ်ကီ ဒီးမ့မ့ၢ်ထိၣ်သတြီၤလၢ Somaliland ဒီး Kosovo န့ၣ် ပှၤခံဒူၣ်န့ၣ် အိၣ်ဒီးကစၢ်သုးခံဒူၣ်လၢာ်လီၤ. အိၣ်ဒီးကစၢ်သုးမုၢ်သံၣ်ဘိဂ့ၤဂ့ၤခံဒူၣ်လၢာ်လီၤ တီတီလီၤခံဒူၣ်လၢာ်လီၤ. အဝဲန့ၣ်မ့ၢ်နီၤ အဝဲန့ၣ် Catalonia န့ၣ် ခဲန့ၣ် အဝဲန့ၣ် တၢ်ဂ့ၢ်ကီဂ့ၤယၤန့ၣ် ခီမီန့ၣ် အဝဲန့ၣ် တၢ်ဂဲၤလိာ်ဝဲဒၣ်လၢဘျီၣ်ဒိၣ်ပူၤလၢစီၤနီၢ်ခိၣ်တခါ ဒီးတၢ်ဂဲၤလိာ်ဝဲလၢတၢ်ဒုးပျီပူၤဒီးဘူးဘၣ်ဒီးတၢ်သဘျ့တခါ အလီၤဆီလိာ်သး တၢ်ဂဲၤလိာ်လၢ မ့မ့ၢ်လၢ Somaliland ဒီး Kosovo န့ၣ် ဂဲၤလိာ်လၢတၢ်ဒုးပျီပူၤ ဒီးဖဲလဲၣ်သူၣ်ထီၣ်ပဒိၣ်ပပှၢ်ကလီၤတဘူးဘၣ်ဒီးတၢ်သဘျ့ ဒီးအဝဲန့ၣ်န့ၣ် တၢ်သၣ်န့ၣ်လၢအိၣ်ဒီးသုးမုၢ်သံၣ်ဘိ အိၣ်ဒီးကစၢ်သုးမုၢ်သံၣ်ဘိ အိၣ်ဒီးကစၢ်တၢ်ပၢတၢ်ပြး အဝဲန့ၣ်ကိညါ လၢတဒူၣ်အီၤန့ၣ် Catalonia နာ်က့န့ၣ် အိၣ်ဒီးကစၢ်တၢ်ပၢတၢ်ပြးဝဲန့ၣ် သုးမုၢ်သံၣ်ဘိတအိၣ်ဘၣ် ဒီးဖျါလၢ Spain နာ်န့ၣ် တပာ်ကဲအီၤလၢၤဘၣ်. အခီမီတၢ်ဂဲၤလိာ်လၢ စီၤနီၢ်ခိၣ်န့ၣ် ထံသဘျ့ကီၢ်သဘျ့န့ၣ် ကဲအသးဖးကီညါမး တခါ အဝဲန့ၣ်ကီၢ်တဘ့ၣ် ဆူညါတဘ့ၣ်ဒီး ဆူညါတဘ့ၣ်ဒီးအီၤဒုန့ၣ် အဝဲတဒူၣ်အီၤန့ၣ် အဝဲန့ၣ် Scotland အဝဲ Scotland နာ်က့န့ၣ် အဝဲဘၣ်ဂဲၤလိာ်န့ၢ်က့ၤထံသဘျ့ကီၢ်သဘျ့လၢ British အိၣ်မးနီၤ. အဝဲန့ၣ် Scotland တၢ်ဂ့ၢ်ဒီးဒ်သိး Catalonia န့ၣ် ဒ်သိးသိးလီၤ. အဝဲန့ၣ် ခီမီန့ၣ် British အဝဲ United Kingdom န့ၣ် တဲ okay နတမံၤတမံၤဒီးမၤသကိးတကိးဘၣ်စၢၤ လၢခံဒီးသုမ့ၢ်လီၢ်ကီၢ်အံၤ ထံသဘျ့ကီၢ်သဘျ့အီၤဒီး သုဘၣ်မၤလၢမဲ ကိးဝဲဒၣ်လၢတၢ်ဟ့ၣ်တၢ်မဲမးနီၤ လၢကိးဝဲဒၣ်လၢ referendum န့ၣ်မးနီၤ referendum ဒီး အဝဲဒၣ် မၤဝဲ referendum ဒုတဘျီခံဘျီလံနာ်က့ အတဖျိနီတဘျီဘၣ် ကီၢ်ဘ့ၣ်လီၤဒု အဝဲတဖျိနီတဘျီဘၣ်ဒီး အမဲန့ၣ်န့ၢ်စှၤမးမးလီၤ. အမဲဒုန့ၢ်စှၤ အခီမီန့ၣ် တၢ်ဂဲၤလိာ်လၢထံသဘျ့ကီၢ်သဘျ့လၢစီၤနီၢ်ခိၣ်လၢထံရူၢ်ကီၢ်သဲး တၢ်ကတိၤလၢပတဲလၢဘျီၣ်ဒိၣ်ပူၤဒံးတကလုာ်န့ၣ် ကီမး နကန့ၢ်ထံသဘျ့ကီၢ်သဘျ့တမ့ၢ်တၢ်လၢအညီဘၣ်. ခီမီကီန့ၢ်ဒံးတၢ်ဒုးပျီပူၤလၢနဘူးဘၣ်ဒီးတၢ်သဘျ့န့ၣ်မး ယတဲ ဒီး ခီဖျိလၢအဝဲဂဲၤလိာ်ဝဲလၢဘျီၣ်ဒိၣ်ပူၤယါအဃိန့ၣ်ဒီး အဝဲဘူးဘၣ်ဒီးတၢ်သဘျ့အီၤဒီးတသ့ဘၣ်. မ့ၢ်ဘျီဒီးထံဂၤကီၢ်ဂၤန့ၣ်မၤသကိးတၢ်ဒီးတသ့ယံာ်ဘၣ်. မ့ၢ်နထိၣ်သတြီၤဒီး Somaliland ဒီး အဝဲဒၣ် Kosovo န့ၣ်လီၤဆီ ပှၤသ့ၣ်တဖၣ်န့ၣ် ဒုးလၢတၢ်ဒုးပျီပူၤ ကနၣ်တၢ်အိၣ်သးတဂ့ၤဘၣ် တဲတန့ၢ်ဘၣ် ဘူးဘၣ်တၢ်သဘျ့ဒီး ထံကီၢ်မၤသကိးတၢ်ဒီးအိၣ်မးယါန့ၣ် ပှၤတဒူၣ်ဂီၤဒီးထံကီၢ်မၤသကိးဒီး Catalonia ထံဂၤကီၢ်ဂၤန့ၣ်မၤသကိးတၢ်ဒီးတသ့ဘၣ်. Scotland ထံဂၤကီၢ်ဂၤန့ၣ်မၤသကိးတၢ်တသ့ဘၣ်. အဝဲန့ၣ် တၢ်ဂဲၤလိာ်ထံသဘျ့ကီၢ်သဘျ့ခံဒူၣ်န့ၣ် အဂဲၤလိာ်ဝဲဒၣ် လီၤဆီ ဝဲဒူၣ်န့ၣ် ဂဲၤလိာ်လၢတၢ်ဒုးပျီပူၤ လၢသုးမုၢ်သံၣ်ဘိ တဟ့ၣ်ယၤဘၣ်ဆိ တဟ့ၣ်ဘၣ်ယကစၢ်မၤလီၤ ဘူးကစၢ်ဘူးဘၣ်ဒီးတၢ်သဘျ့လီၤ. အဝဲန့ၣ်မၤတဒူၣ် လၢတဒူၣ်ဃီဒုန့ၣ် တဂဲၤလိာ်လၢတၢ်ဒုးပျီပူၤဘၣ် ပတဲမးတဂဲၤလိာ်လၢတၢ်သွံၣ်လီၤကၠီၤတဲညါလီၤတဲာ်ဘၣ် ဂဲၤလိာ်က့ၤလၢဘျီၣ်ဒိၣ်ပူၤ ဂဲၤလိာ်က့ၤလၢသဲစးတၢ်ဘျၢယါန့ၣ် အဝဲဒုန့ၣ် မၤတန့ၢ်ဘၣ် ပှၤတၢ်ဂ့ၢ်ကီအိၣ် ပှၤလၢနမ့ၢ်ထိၣ်သတြီၤလၢပှၤခံဒူၣ်အဂဲၤလိာ်က့ၤထံသဘျ့ကီၢ်သဘျ့အံၤန့ၣ် Somaliland ဒီး Kosovo န့ၣ် တၢ်သးန့ၢ်အီၤ အကိညါ ခီမီအကဲဘျုးကဲဖှိၣ်ဒိၣ်န့ၢ်ဒံးပှၤလၢ Scotland ဒီး Catalonia တၢ်ဂဲၤလိာ်ထံသဘျ့ကီၢ်သဘျ့အံၤန့ၣ်မးနီၤ. မ့ၢ်ဒီးတုၤလၢ Scotland န့ၣ် ကစၢ်သုးတအိၣ်ဘၣ် Catalonia န့ၣ် ကစၢ်သုးတအိၣ်ဘၣ် အဃိန့ၣ် ကဲတၢ်ဂ့ၢ်ကီ ဒီးထံဂၤကီၢ်ဂၤန့ၣ် တမၤသကိးတၢ်ဒီး အဝဲတဘျုးစၢၤဘၣ်ဒီး နပှၤခံဒူၣ်အံၤဒုန့ၣ် နမ့ၢ်ဂဲၤလိာ်လၢတၢ်ဟီန့ၣ် နဘူးဘၣ်တၢ်သဘျ့န့ၣ် ကီ ကီမး နဘူးဘၣ်တၢ်သဘျ့န့ၣ် တမ့ၢ်တၢ်လၢအညီနီတစဲးဘၣ်. အဝဲန့ၣ်မးနီၤ အဝဲန့ၣ်တခါဒီး ပှၤခံဒူၣ်လၢန့ၣ် အဘူးဘၣ်တၢ်သဘျ့တသ့နီတဒူၣ်ဘၣ်. အဝဲန့ၣ်တခါမးလီၤဆီ ဒီးအဝဲဝဲန့ၣ် လၢ 2014 န့ၣ် Scotland န့ၣ် မၤဝဲတၢ်ဃုထၢတဘျီလၢ ကိးဝဲဒၣ်လၢ referendum ကိးဝဲ referendum တဘျီဒီး အမဲတဖျိဘၣ်. အဃိန့ၣ်ဒီး ပမ့ၢ်က့ၤကွၢ်လၢတဟါညါအံၤန့ၣ် အဝဲဒၣ်လၢ James Carlson န့ၣ် ပာ်လီၤက့ၤဝဲဒၣ်လၢ အဝဲ January တီၢ်ပူၤလီၤမး January တီၢ်ပူၤဝဲန့ၣ် တနံၤညါလၢယတဲမ့ၢ်လါ March ထီၣ်ဝဲဒၣ် 18 သီ 2025 မးနီၤ. လၢ January တီၢ်ပူၤန့ၣ် အဝဲတဲဝဲဒၣ်ယၤလဲၣ်န့ၣ် တဲဝဲဒၣ် Is Scottish independence is still possible? အခီပညီန့ၣ် တၢ်လၢ Scottish သ့ၣ်တဖၣ်န့ၣ် အလီၤကီက့ၤထံသဘျ့ကီၢ်သဘျ့န့ၣ် ကဲအသးကသ့ဒံးဧါမး အဃိန့ၣ် ပကနၣ်တစဲးဖိဖဲ အဝဲ Stand today, and what is Scotland's place in Britain, Europe, and the world? To discuss all this, I'm delighted to be joined by Professor Stephen Gethins, the Scottish National Party. အဝဲန့ၣ်အမံၤလၢ Professor Stephen မးနီၤ Professor Stephen Gething မးနီၤ အကဲဝဲဒၣ် Scottish အဝဲ minister အဝဲလၢ Scottish minister ဒီး အဝဲဒၣ် James Carlson အီၤန့ၣ် သံကွၢ်ဝဲဃးလၢ သုထံသဘျ့ကီၢ်သဘျ့န့ၣ် မ့ၢ်အိၣ်မူအိၣ်ဂဲၤဒံးဧါ, မ့ၢ်ပှၤလၢအလီၢ်ကီထံသဘျ့ကီၢ်သဘျ့န့ၣ် အိၣ်ဒံးဧါမးနီၤ. အဃိန့ၣ် ယတဲထီဘိလီၤ တၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် တမ့ၢ်တၢ်မၤကမၣ်ထံကီၢ်တၢ်သိၣ်တၢ်သီနီတဘ့ၣ်တၢ်ကီတၢ်သီဘၣ်. တမၤကမၣ်စ့ၢ်ကီးထံဂၤကီၢ်ဂၤတၢ်သိၣ်တၢ်သီဘၣ်. တမၤကမၣ်ဝဲဒၣ် internal law ဘၣ်, တမၤကမၣ်ဝဲ international law ဘၣ် အဝဲန့ၣ် အဝဲတၢ်ဂဲၤလိာ်ဝဲထံသဘျ့ကီၢ်သဘျ့န့ၣ် အဝဲန့ၣ် ကနၣ်ဆူညါကဲဒီး Party MP for Arbroath and Broughty Ferry and Professor of International Relations at St Andrews University. ဒီးအဝဲကဲသိၣ်လိတၢ်လၢ university မး ဒီးလၢပကလဲၤဘျီလၢပှၤသံကွၢ်လီၤ. ကနၣ်စဲးဒီး So, hi, Stephen. Thanks so much for joining us. So, let's just jump straight in. အခီမီန့ၣ်ဒီး အဝဲန့ၣ် အဝဲ Stephen ဒီး Jim Kelson န့ၣ်သံကွၢ်အီၤ, ဒီးတဲဝဲဒၣ်ပကလဲၤတဘျီဃီလၢ ပကလဲၤတဘျီဃီလၢ တၢ်သံကွၢ်လီၤမး အဝဲတဲဝဲယဲန့ၣ်မးနီၤ. It's now been a decade since the referendum in Scotland. A huge amount has changed. We've had Brexit in the UK. We're seeing everything that's taking place at the moment, but it'd be really interesting to hear a little bit about how အခီမီန့ၣ် တၢ်ဆီတလဲသးဒီဒူၣ်ညါမး ဒီးတၢ်စးထီၣ်လၢ ပူၤကွံာ်တဆီတဆီမ့ၢ်လၢ British နာ်က့န့ၣ် ထုးဖးက့ၤသးလၢ European Union အဃိန့ၣ် တၢ်ဆီတလဲသးအိၣ်ဒီဒူၣ်ဒီထၢအဃိန့ၣ် ပအဲၣ်ဒိးနၢ်ဟူစ့ၢ်ကီးလၢ သု Scottish သ့ၣ်တဖၣ်န့ၣ် ဘၣ်ဃးလၢတၢ်ဂဲၤလိာ် ခီမီလၢထံသဘျ့ကီၢ်သဘျ့န့ၣ်မး မ့ၢ်အိၣ်မူအိၣ်ဂဲၤဒံးဧါ. How the independence debate now plays out in Scotland. What have been the changes? What are the latest current polling numbers? And what's the sense on the ground towards the idea of an independent Scotland? အခီမီန့ၣ် တဲလၢဖုၣ်ဂီၤဒုန့ၣ် အဲၣ်ဒိးတဲဝဲဒၣ် တၢ်ဂဲၤလိာ်လၢထံသဘျ့ကီၢ်သဘျ့ တၢ်အိၣ်သးမၤသးလၢ အိၣ်မူအိၣ်ဂဲၤဒံးဧါ. ခီမီကမျၢၢ်သ့ၣ်တဖၣ်န့ၣ် တူၢ်လိာ်ဝဲဒံးဧါ, ကမျၢၢ်သ့ၣ်တဖၣ်န့ၣ် တၢ်မိၣ်န့ၢ်သးလီအိၣ်ဝဲဒံးဧါ. ကမျၢၢ်ခီမီန့ၣ် ပှၤ Scottish ဖိသ့ၣ်တဖၣ်န့ၣ် လီၤကီဒံးထံသဘျ့ကီၢ်သဘျ့ယၤမး တဲပၠးန့ၢ်က့ၤသုလၢဖုၣ်ယၤမးနီၤ. Yeah, thanks for that, James. It's a pleasure to be here. အဃိန့ၣ် တဲဝဲဒၣ်စံးဘျုးဘၣ်နီၢ်မး James ဒီး တၢ်မ့ၢ်တၢ်ခီမီန့ၣ် မ့ၢ်ဝဲတၢ်လုၢ်ဒိၣ်ပှ့ၤဒိၣ်နီၢ်မးလၢသးန့ၢ်ဘၣ်တၢ်ခွဲးတၢ်ယာ်လၢ သးကတဲဘၣ်တၢ်ယၤမးနီၤ. I think, first of all, we are more than a decade out from the independence referendum. အခီမီန့ၣ် ဘၣ်ဃးလၢတၢ်မၤဝဲတၢ်မဲတခါလၢဘၣ်ဃးလၢထံသဘျ့ကီၢ်သဘျ့လၢ ယံာ်ဝဲနံၣ်လၢဆံဘျဲၣ်လံမး တဲဝဲဒၣ်. And we'll be coming up soon for a decade out. အဃိန့ၣ် တယံာ်ဘၣ်နာ်က့ဒုး ကဟဲကဒီးတဘျီဒီး တဲဝဲဒၣ် ခီမီန့ၣ် ပှၤသ့ၣ်တဖၣ်တဟ့ၣ်ဃာ်ဘၣ် ခီမီကမၤဝဲကွ့ၢ်ကွ့ၢ်လီၤ. တၢ်မနုၤလဲၣ် အဝဲမၤဃာ်ဝဲတၢ်အၢၣ်လီၤ အဝဲ United Kingdom န့ၣ် ထံသဘျ့ကီၢ်သဘျ့မ့ၢ်ကဲအီၤန့ၣ် ကဘၣ်ကဲအသးလၢ referendum ဖီခိၣ်လီၤမး လၢပှၤဟ့ၣ်မဲဖီခိၣ်လီၤ. အဃိန့ၣ်ဒီး ပမ့ၢ်ကွၢ်လၢအပူၤကွံာ်န့ၣ် ဒ်သိးလၢပှၤ Scottish သ့ၣ်တဖၣ်န့ၣ် သုတတူၢ်လိာ်ဝဲဒၣ်ထံသဘျ့ကီၢ်သဘျ့အဂီၢ်န့ၣ် ပထံၣ်လၢ United Kingdom န့ၣ် လဲၤမၤဝဲ campaign လဲၣ်ကွၢ်အံၤလီၤ. လဲၤတဲဝဲယါလဲၣ် ခီမီ သုမ့ၢ်မၤထံသဘျ့ကီၢ်သဘျ့န့ၣ် သုတၢ်ဘၣ်ဘျုးန့ၣ် ကဆူကၢန့ၣ် ကၢန့ၣ် ကၢန့ၣ် ခီမီန့ၣ် ဒီဒူၣ်မး လဲၤတဲယဲသိးလၢပှၤကတနီၤလၢ retirement ပှၤတနီၤန့ၣ် အကဲဝဲ British အဝဲ United Kingdom အသုးမ့ၢ်ဂ့ၤ, မၤတၢ်လၢ United Kingdom အပဒိၣ်ပပှၢ်မ့ၢ်ဂ့ၤ, ခီမီန့ၣ် အဝဲတဲဝဲကလုာ်ကလုာ် ခီမီသုမ့ၢ်မၤထံသဘျ့ကီၢ်သဘျ့န့ၣ် သုကဘၣ်စးထီၣ်က့ၤတၢ်အိၣ်မူလၢအသီအံၤန့ၣ် ပထံၣ်လၢအပူၤကွံာ်န့ၣ် ဒီဒူၣ်ညါမး အဝဲဒၣ်တတဲဘၣ်မး ယတဲအါထီၣ်က့ၤ လၢအပူၤကွံာ်လၢဒီးပှၤတနီၤန့ၣ် သးဒ့ဒီ မ့ၢ်ကမၤထံသဘျ့ကီၢ်သဘျ့ဧါ မ့ၢ်ကအိၣ်ဃုာ်အီၣ်ဃုာ်ဒီး British ဧါ. အတမံၤတမံၤအဂ့ၢ်နီၤ တၢ်လၢ British န့ၣ် အတၢ်ပၢတၢ်ပြးန့ၣ် ပှၤတကိးလၢအဝဲ federal ဘၣ်. အတမ့ၢ်လၢတၢ်အိၣ်ဃုာ်အီၣ်ဃုာ်လၢ federal တကလုာ်ဘၣ်. အဝဲန့ၣ် ကိးဝဲဒၣ်လၢ devolution မးနီၤ. တၢ်လၢ devolution န့ၣ် ကိးဝဲ nation တၢ်လၢနမ့ၢ်ဂဲၤလိာ်ဒၣ်လၢ devolution န့ၣ် nation န့ၣ် ပှၤ recognize နၤန့ၣ်မးနီၤ. အဃိန့ၣ် ပှၤကညီတနီၤ ယနၢ်ဟူလူၤတဲဝဲဒၣ်လၢ ကဲဒီးလၢပှၤကညီကလုာ်န့ၣ် တၢ်ပာ်ပနီၣ်ကဘၣ်အိၣ်ယဲန့ၣ် ပာ်ပနီၣ်ပှၤကညီကလုာ်န့ၣ် အဝဲန့ၣ် နမ့ၢ်အဲၣ်ဒိးလၢပှၤကပာ်ပနီၣ်နၤန့ၣ် နကဘၣ်ဂဲၤလိာ်လၢ devolution အဝဲန့ၣ် ကတမ့ၢ်လၢထံသဘျ့ကီၢ်သဘျ့ဘၣ် အဝဲန့ၣ် ပှၤကပာ်ပနီၣ်နကလုာ်ဒ်အမ့ၢ်ဝဲပှၤတကလုာ်မးယဲန့ၣ် အဝဲန့ၣ် ကိးဒၣ် devolution မးနီၤ. အဃိန့ၣ် ဝဲပှၤကညီကဲကဲတၢ်တပာ်ပနီၣ်ဘၣ်. အဃိန့ၣ် လၢ officially ယ America န့ၣ် ပှၤကညီန့ၣ် လၢ officially အလံာ်လဲၢ်န့ၣ် ပှၤကွဲးလၢ Burmese ခဲလၢာ်လီၤ. အဝဲန့ၣ် ပှၤတကွဲးလၢ Karen ဘၣ်မး. နာ်က့လၢမ့မ့ၢ်လၢ locally လၢ မုၢ်ဆ့ၣ်မုၢ်ဂီၤသ့ၣ်ညါသ့ၣ်ခီလိာ်သးဒီး ပှၤကိးပှၤလၢ Karen ကိးလၢ Karen ဘၣ်ဆၣ်နာ်က့လၢ officially န့ၣ် အိၣ်ဒၣ် Burmese လီၤမး, အိၣ်ဒၣ်လၢပယီၤလီၤ ပှၤကညီန့ၣ်. အဃိန့ၣ် ပှၤတနီၤန့ၣ် ကီၣ်ကးလၢ ကအဲၣ်ဒိးဂဲၤလိာ်ဝဲဒၣ်လၢယသိးလၢ devolution ပိၢ်စၢ် ခီမီလၢ တၢ်ကဆီတလဲဝဲဒၣ်ပှၤကညီန့ၣ် အ code လၢ Burmese အလီၢ်န့ၣ် ကတၢ်ကပၢလီၤက့ၤလၢ Karen ယဲန့ၣ်မး. ပှၤတနီၤဒၣ်တဲ နာ်က့န့ၣ် နကဂဲၤလိာ်ဝဲထံသဘျ့ကီၢ်သဘျ့မ့ၢ်ဂ့ၤ, နကဂဲၤလိာ်ဝဲဒၣ်တၢ်ပာ်ပနီၣ်လၢနကလုာ်မ့ၢ်ဂ့ၤန့ၣ် နကဘၣ်လဲၤလၢ independent လီၤ. နကဘၣ်လဲၤလၢထံသဘျ့ကီၢ်သဘျ့အကျဲလီၤ. နမ့ၢ်လဲၤလၢ federal နမ့ၢ်လဲၤတၢ်ရၢန့ၣ် တၢ်တပာ်ပနီၣ်, ဒ်သိး federal န့ၣ် တၢ်တပာ်ပနီၣ်နၤနီတမံၤဘၣ်. Nation state government federal တၢ်တပာ်ပနီၣ်နီတမံၤလၢ international တန့ၢ်ဘၣ်တၢ်နီတမံၤဘၣ် တၢ်လၢ federal အဝဲန့ၣ်လီၤဆီဝဲန့ၣ်. အဃိန့ၣ်ဒီး အဝဲပကကနၣ်ဒီးအဝဲတဲတကဲးဒီး From the Brexit, the EU referendum in the UK, and from what we've seen in polling figures, the two are still interconnected. In that, you know, I'd say to anybody listening to this that if you think referendums solve things and then they go away, အဃိန့ၣ်ဒီး တဲဝဲနမ့ၢ်ကွၢ်လၢပှၤမၤ referendum ဒီး ခီမီန့ၣ် အိၣ်လၢအါလဲၣ်န့ၣ် စှၤလဲၣ်န့ၣ်ဒီး ပှၤတနီၤဆိကမိၣ်လၢ ခီဖျိပှၤမၤဝဲတၢ်ဃုထၢလၢအပူၤကွံာ်တဘျီန့ၣ် ပှၤဆူလံအဃိဒီး လီၤမၢ်လံ တဲဝဲယဲန့ၣ်မးနီၤ. Forget about it. They just don't. And I think the independence referendum and the Brexit referendum have changed politics in the UK. So remember I saying this to colleagues at Westminster in the aftermath of before the Brexit referendum saying, look, အခီမီဒီး အဝဲတဲဝဲဒၣ်လၢ သးပ့ၤနီၣ်ဝံၤထံသဘျ့ကီၢ်သဘျ့တၢ်လီၤမၤလၢတန့ၢ်လၢၤဘၣ်ဒီး ဒီးအဝဲတဲဝဲတၢ်ဆီတလဲလၢတဘျုးခါညါသိးလၢ British နာ်က့န့ၣ် အခီမီဒီးထုးဖးသးလၢ Europe မ့ၢ်ဂ့ၤမး အဝဲတဲဝဲတဘျုးခါညါဖဲန့ၣ် These things change politics and how people အခီမီန့ၣ် ထံရူၢ်ကီၢ်သဲးန့ၣ် ဆီတလဲမး တဲဝဲဒၣ် ယမ့ၢ်မၤထီတလဲလီၤ ယတဲတချုးက့ၤဘၣ် ပှၤမၤ perceive things. So what we've seen since then is I don't think you can entirely separate the two out. So အခီမီန့ၣ် သးထံၣ်တၢ်ဖီခိၣ်န့ၣ် ဘၣ်ဃးလၢတၢ်ခံခါန့ၣ် လီၤဖးတန့ၢ် တၢ်ခံခါစံးဒၣ်န့ၣ် အခီမီယဲသိးလၢ ထံသဘျ့ကီၢ်သဘျ့တခါဒီး လၢဝဲတဒူၣ်န့ၣ် ကအီၣ်ဃုာ်ဒီး British အပိၢ်စၢ်ယဲန့ၣ်မး တဲဝဲ First of all, independence is still very much alive. အခီမီန့ၣ် တၢ်လၢတဲနၤဆိကတၢၢ်န့ၣ် ဘၣ်ဃးလၢထံသဘျ့ကီၢ်သဘျ့ဒီး အိၣ်မူအိၣ်ဂဲၤဒံးလီၤ တဲဝဲဒၣ် အခီမီန့ၣ် ပှၤ Scottish ဖိအဲၣ်ဒိးထံသဘျ့ကီၢ်သဘျ့န့ၣ် အိၣ်မူအိၣ်ဂဲၤဒံးလီၤ. အဝဲန့ၣ်ကဲဝဲဒၣ်ပှၤတဂၤ ကဲဝဲဒၣ်ပ Scottish minister မးနီၤ အဝဲန့ၣ် MP မး ကိးဝဲဒၣ်လၢ MP န့ၣ် ကိးဝဲဒၣ်လၢ MP မး ကဲဝဲဒၣ် Scottish MP အိၣ်မူအိၣ်ဂဲၤဒံးလီၤ တဲဝဲဒၣ် issue. Independence remains relatively popular. The polling အခီမီန့ၣ် တဲဝဲလၢပှၤမၤဝဲဒၣ် poll ဖီခိၣ်န့ၣ် လၢပှၤ Scottish အကျါန့ၣ် independent ထံသဘျ့ကီၢ်သဘျ့န့ၣ် ကဲဝဲဒၣ် popular ဒံးလီၤ. ခဲကနံၣ် ခီမီပှၤ Scottish ဖိသ့ၣ်တဖၣ်န့ၣ် အထံသဘျ့ကီၢ်သဘျ့န့ၣ် အိၣ်လၢအသးပူၤပှဲၤပှဲၤဒံးဒၣ်တၢ်လီၤ အဲၣ်ဒိးတဲဝဲဒၣ်မးနီၤ shows, let's say, you know, sometimes independence is in the lead, sometimes the union's in the lead. အခီမီန့ၣ် တဲဝဲဒၣ် တၢ်ခံခါန့ၣ်ဒုးတဘျီခီဒုး ပှၤလၢအိၣ်ဃုာ်အီၣ်ဃုာ် ပှၤလၢကစၢဖှိၣ် အဝဲသူတၢ်ကတိၤလၢစၢဖှိၣ်မးနီၤ ကိးဝဲဒၣ်လၢ ပှၤလၢကစၢဖှိၣ်သးဒီး British ဒီးလၢ ခီမီန့ၣ် အမၤအါတဘျီခီဒီး ပှၤလၢကအဲၣ်ဒိးအိၣ်ထံသဘျ့ကီၢ်သဘျ့ဒီးမၤအါမးဝဲန့ၣ် အဝဲန့ၣ် ယကအဲၣ်ဒိးတဲပၠးသုဖဲလီၤ. မ့ၢ်လၢသုမ့ၢ်အဲၣ်ဒိးကနၣ်သုကစၢ်ကနၣ်ဂ့ၤပှၤတဂၤ အခီမီန့ၣ် နမ့ၢ်ဂဲၤလိာ်ဒၣ်လၢထံသဘျ့ကီၢ်သဘျ့လၢ နမ့ၢ်လဲၤခီဖျိဝဲဒၣ်လၢဘျီၣ်ဒိၣ်ပူၤန့ၣ် နကဘၣ်ကွၢ်ဆၢၣ်မဲာ်ဒၣ်ဒ်အံၤလီၤ. ခီမီန့ၣ် ပှၤလၢတဂၤန့ၣ်ကတဲနၤအ့ နမ့ၢ်မၤထံသဘျ့ကီၢ်သဘျ့န့ၣ် ဒ်အံၤဒ်နုၤ ကီကီခဲခဲမး အဝဲန့ၣ် ပှၤလၢအတအဲၣ်ဒိးဝဲလၢနကအိၣ်ဒီးထံသဘျ့ကီၢ်သဘျ့ကတဲနၤယါန့ၣ်လီၤမးနီၤ. အဃိန့ၣ် ကစၢ်သိးလၢပှၤကညီဖိခဲခဲန့ၣ် ပှၤလဲၤတဲသုသ့ၣ်လၢ သုမ့ၢ်မၤထံသဘျ့ကီၢ်သဘျ့န့ၣ် ပှၤကိးသုလၢ separatist သုအိၣ်မူတသ့ဘၣ် သုပၢတၢ်ပြးတၢ်တသ့ဘၣ် ဒ်အံၤဒ်နုၤ သုမူတသ့ဘၣ် သုသံလၢာ်လီၤ သုမ့ၢ်မၤထံသဘျ့ကီၢ်သဘျ့န့ၣ် ပှၤလဲၤတဲအီၤယါန့ၣ်မးနီၤ. အခီန့ၣ် အခီမီန့ၣ် ပှၤလၢအလဲၤတဲတၢ်တဖၣ်ဒီး နီၢ်ကီၢ်ယါန့ၣ် အတအဲၣ်ဒိးလၢပှၤကညီန့ၣ် ကအိၣ်ဒီးကစၢ်ထံကစၢ်ကီၢ်ဘၣ်. အတအဲၣ်ဒိးလၢပှၤကညီသ့ၣ်တဖၣ်န့ၣ် ကအိၣ်ဒီးထံသဘျ့ကီၢ်သဘျ့ဘၣ်ဝဲန့ၣ်. အခီမီတဲနၤ သုမၤန့ၣ် သုမူတသ့ဘၣ် ခီလၢ ပှၤကညီန့ၣ် အကီၢ်အိၣ်တသ့ဘၣ်. ပှၤသ့ၣ်တဖၣ်န့ၣ် ပှၤလၢအသူတၢ်ကတိၤသ့ၣ်တဖၣ်န့ၣ် မ့ၢ်ဘၣ်ပှၤသ့ၣ်တဖၣ်လၢ အတအဲၣ်ဒိးလၢပှၤကညီန့ၣ် ကအိၣ်ဒီးထံသဘျ့ကီၢ်သဘျ့ဘၣ်ဝဲန့ၣ် ပှၤလၢအတဲဒၣ်ယါန့ၣ်န့ၣ် အဝဲန့ၣ်ယဲသိး Scottish န့ၣ် တဒ်သိးသိးလီၤ. နာ်က့န့ၣ် ပှၤလၢအသူၣ်ဆူၣ်သးဆူၣ်လၢထံသဘျ့ကီၢ်သဘျ့တဖၣ်အီၤဒ်န့ၣ် တလိၣ်ဘၣ်. ပဘၣ်စးလၢခီၣ်ထံးသ့ၣ် ပကစးထီၣ် ပကအိၣ်မူဒၣ်ဝဲလၢပကစၢ်ပကဆၢကစၢ်ခီၣ်မး. အဝဲန့ၣ် Scottish တၢ်လၢ Scottish ဘၣ်ကွၢ်ဆၢၣ်မဲာ်ဝဲဒၣ် အဝဲန့ၣ် အဝဲန့ၣ် အဒိၣ်ကတၢၢ်လီၤ. ခီမီန့ၣ် နာ်က့အီၤဒ်န့ၣ် နမ့ၢ်လဲၤထံသဘျ့ကီၢ်သဘျ့အီၤန့ၣ် နမ့ၢ်လဲၤအီၤကျဲဒ်သိးလၢ Somaliland ဒီး Kosovo အီၤဒ်ဒီး အဝဲန့ၣ်ရှင်းလီၤ. အဝဲန့ၣ် နဘိးဘၣ်ရၤန့ၣ် တၢ်သဘျ့န့ၣ် မၤလၢနကျိာ်န့ၣ်နကျိာ်, ပှၤလၢနပာ်မ့ၢ်ခးနၤဒီးနခးယၤ, ပှၤမ့ၢ်တခးနၤဘၣ်နအိၣ်, မ့ၢ်တဲဝဲမၤသကိးမုၢ်ကျိၤဝဲၤကွာ် မၤသကိးသ့, အဝဲန့ၣ် တၢ်ဂ့ၢ်ကီတအိၣ်ဘၣ်မးဝဲန့ၣ်. အဝဲန့ၣ်တခါဒီး အဝဲန့ၣ် တၢ်လၢအဲၣ်ဒိးတဲပၠးသုဘၣ်ဃးထံသဘျ့ကီၢ်သဘျ့မး. အဃိန့ၣ် တနံၤညါဟီဒ်န့ၣ် ယထံၣ်လၢပှၤပာ်လၢ Facebook တခါလၢ တၢ်ဂ့ၢ်တခါယထံၣ် အဝဲန့ၣ် အဝဲဒၣ်လၢ ခဲခဲန့ၣ် ယဲသိးလၢပယီၤကီၢ်န့ၣ် ပှၤကၠီၣ်ဆါဝဲဒၣ်ကီၢ်ပယီၤ federal, ဒီးကီၢ်ပယီၤ federal န့ၣ် ခဲခဲန့ၣ် ထံၣ်ဝဲလၢတၢ်ကရၢကရိကိးဝဲဒၣ်လၢ EAO ပှၤဖီၣ်တၢ်စုကဝဲၤ, ယဆိကမိၣ်န့ၣ် ကမ့ၢ်ကွဲးလီၤဝဲန့ၣ် လီၤဂာ်ဝဲယၤလၢအကဲဝဲဒၣ်လၢပှၤလၢအထွဲ NCA တဒူၣ်န့ၣ် လဲၤထီၣ်ဝဲဒၣ် workshop တၢ်မၤလိတခါလၢဘၣ်ဃးလၢ ကီၢ် India federal ဝဲန့ၣ် ကီၢ် India တၢ်အိၣ်ဃုာ်အီၣ်ဃုာ်မးနီၤ. ယတဲ တၢ်လၢယအဲၣ်ဒိးတဲတခါန့ၣ် တၢ်လၢကီၢ် India တၢ်အိၣ်ဃုာ်အီၣ်ဃုာ်န့ၣ် အဝဲဒၣ် နမၤလိနာ်က့အဘျုးအဖှိၣ်တအိၣ်ဘၣ်. ဘၣ်မနုၤဃိလဲၣ်န့ၣ် တၢ်လၢတၢ်ကတိၤ federal န့ၣ် ခီမ့ၢ်တၢ်အိၣ်ဃုာ်အီၣ်ဃုာ်, နအိၣ်ဃုာ်အီၣ်ဃုာ်စိၤန့ၣ်န့ၣ် တလိၣ်ဟးမၤလိလၢပှၤဂၤအိၣ်ဘၣ်. နကဘၣ်ကွဲးလီၤဝဲဒၣ် နအဲၣ်ဒိးအိၣ်ဃုာ်အီၣ်ဃုာ်န့ၣ် ဒီးပှၤဝဲန့ၣ်န့ၣ် နအဲၣ်ဒိးအိၣ်ဃုာ်အီၣ်ဃုာ်ဒ်လဲၣ်န့ၣ် နကစၢ်ဘၣ်ကွဲးလီၤ. တၢ်လၢတၢ်ကတိၤ federal န့ၣ် တၢ်ကတိၤတၢ်အိၣ်ဃုာ်အီၣ်ဃုာ်န့ၣ် အခီပညီကတၢၢ်ကတၢၢ်တသ့ဘၣ်. ဟီၣ်ခိၣ်ချၢန့ၣ် ပှၤဒီမါဝၤန့ၢ်လိာ်သးလၢကထိလၢကလးလၢကကွဲၢ်ကဘီနာ်က့န့ၣ် တဒူၣ်တဒူၣ်န့ၣ် အန့ၢ်လိာ်သးတၢ်ဂ့ၢ်တၢ်ကျိၤတဒ်သိးဘၣ်. တနီၤနီၤန့ၣ် ပှၤပိာ်မုၣ်တဂၤဒီး ကွၢ်ဝဲဒၣ်ပိာ်ခွါတဂၤစ့အိၣ်ဃိဒီးအဲၣ်ဝဲ, တနီၤနီၤကွၢ်ဝဲဒၣ်လၢသးကညီၤဃိဒီးအဲၣ်ဝဲဒၣ်, ပှၤပိာ်ခွါတဂၤဒီးကွၢ်အတၢ်မုၣ်ဂၤကွၢ်ဂ့ၤယ့ၤဃိဒီးအဲၣ်ဝဲ, ပှၤပိာ်ခွါတနီၤနီၤန့ၢ်ဘၣ်အမါနာ်က့န့ၣ် ခီမီလဲၣ် ဒ်လဲၣ်ဒ်လဲၣ် အဲၣ်လီၤ. အခီမီန့ၣ် တၢ်ဂ့ၢ်န့ၣ်အိၣ်ကလုာ်ကလုာ် နတဲနၤကတၢၢ်ကတၢၢ်တသ့ဘၣ်. နဒိးန့ၢ်သးလၢ နကအိၣ်ဃုာ်ဒီးန့ၣ် လၢတၢ်ဂ့ၢ်မတၤလဲၣ် နကဘၣ်ကွဲးလီၤ, နကဘၣ်ကွဲးလီၤ checklist ကလီၤဝဲဒၣ်. ပှၤတဂၤန့ၣ် ယအဲၣ်အီၤကဲန့ၣ်မနုၤလဲၣ် အခီၣ်ထီက့ၤ အဒိၣ်တၢ်ဂ့ၤက့ၤ အစ့အိၣ်က့ၤ နကွဲးလီၤ list တခါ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 န့ၣ် နကွဲးလီၤဝံၤလံဘျီန့ၣ် မ့ၢ်ဘျီဒုဒီး နမ့ၢ်အဲၣ်ဒီး နမ့ၢ်အဲၣ်အီၤဒီးဘျီဒုန့ၣ် အဝဲဟီဒုန့ၣ် မ့ၢ်တၢ်လၢနလိၣ်ဘၣ်န့ၣ် နမၤဝဲကဲဧါတကဲဧါ နဘၣ်ကွဲးလီၤယ့ၢ်မး ခီမီန့ၣ် ယၤဒု ယကဲပှၤတဂၤလၢအီသံးဆူၣ်လီၤ. ဃိန့ၣ် မ့ၢ်အပျၢ်ယတၢ်ကမၣ် နပျၢ်ယတၢ်ကမၣ်ကကဲယဲဧါ, ယၤယကဲပှၤလၢဟးဆူၣ်လီၤ ယပျၢ်တၢ်ကမၣ်ကဲအခီမီန့ၣ် နတၢ်ဂ့ၢ်ကီလၢအအိၣ်ဒီးနၤ တၢ်လၢနမိၣ်န့ၢ်သးလီန့ၣ် နဘၣ်လဲၤပျးပှၤတဂၤန့ၣ် ပှၤတဂၤန့ၣ်ဟီဒုဒီး အဝဲကွၢ်လီၤနတၢ်ဝဲန့ၣ် တခါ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 , လၢအဝဲတပာ်နာ်က့န့ၣ် အတၢ်မိၣ်န့ၢ်သးလီန့ၣ်ကအိၣ်က့လီၤ. တၢ်လၢအလီၢ်ကီလၢနအိၣ်န့ၣ်သ့ၣ်တဖၣ်န့ၣ် ကအိၣ်က့လီၤ မ့ၢ်ဧါ. အဃိန့ၣ် နကအိၣ်ဃုာ်ခံဂၤန့ၣ် နခံဂၤန့ၣ် နတၢ်အိၣ်ဃုာ်န့ၣ် နတၢ်သးလီဖျိမ့ၢ်အိၣ်မးဒီး နအိၣ်ဃုာ်သ့လီၤ. နတၢ်သးလီမ့ၢ်တအိၣ် နအိၣ်ဃုာ်တသ့လီၤ. တၢ်လၢတၢ်ကတိၤ federal န့ၣ် တၢ်အိၣ်ဃုာ်အီၣ်ဃုာ် တလိၣ်နဟးမၤလိလၢထံဂၤကီၢ်ဂၤနီတဘ့ၣ်ဘၣ်. ခီမီန့ၣ် နတၢ်အိၣ်ဃုာ်အီၣ်ဃုာ်ဝဲန့ၣ် နအိၣ်ဃုာ်အီၣ်ဃုာ်မ့ၢ်တသ့ဘၣ်ဒီး နဘၣ်သ့ၣ်ညါလၢ နဘၣ်အိၣ်လီၤဖးလီၤမး ကျဲဝဲန့ၣ်လီၤ. အဟ့ၣ်တၢ်ဒိဒ်သိးလၢကီၢ်ပယီၤတၢ်ဂ့ၢ်န့ၣ် ပယီၤကတဲလီၤ နမ့ၢ်အဲၣ်ဒိးအိၣ်ဃုာ်အီၣ်ဃုာ်ဒီးယၤဟီဒုန့ၣ် နကဘၣ်ပာ်လီၤတၢ်စုကဝဲၤ နဲဟီဒုန့ၣ် နကအိၣ်ဒီးဃုာ်အီၣ်ဃုာ်ဒီးပယီၤဟီဒုန့ၣ် နလီၢ်ကီမတၤဒ်လဲၣ် နဘၣ်တဲဒံး မ့ၢ်ဧါ. မ့ၢ်တဲနာ်က့န့ၣ် နာ်က့န့ၣ် ပယီၤတဲ အဒိဖဲထဲတဲဝဲလၢခဲခဲန့ၣ် လၢနကီၢ်စဲၣ်အပူၤန့ၣ် ပကဒုးပၢနတၢ် ပကဟ့ၣ်နၤတၢ်ခွဲးတၢ်ယာ်န့ၣ် နကဘၣ်ပာ်လီၤတၢ်စုကဝဲၤ ဒီးနကဆိကမိၣ်ထီၣ်ယံၤဒီး ဟ့ၣ် တၢ်ဒုးပှၤကဒုးပၢယတၢ်နာ်က့ ယဘၣ်ပာ်လီၤတၢ်စုကဝဲၤဒီး ယကဘၣ်ကဲထီၣ်လၢပယီၤသုးဒီး အဝဲန့ၣ် တၢ်အလဲၤပိၢ်စၢ်ယဲန့ၣ်မး တၢ်လၢတၢ်အိၣ်ဃုာ်အီၣ်ဃုာ်ဝဲန့ၣ် အဃိန့ၣ် ကီၢ်အ့ဒံယါ တၢ်အိၣ်ဃုာ်အီၣ်ဃုာ်န့ၣ် မ့ၢ်လၢထီၣ်ပှဲၤထီၣ်ထဲန့ၣ်န့ၣ် နဂၣ်လဲတဃ့ဂဲၤထံကီၢ်ဘၣ်. ခဲခဲန့ၣ် နဂၣ်လဲန့ၣ် ဂဲၤလိာ်တၢ်လၢထံသဘျ့ကီၢ်သဘျ့, ကူကံၣ်တဂဲၤဂဲၤလိာ်ထံကီၢ်ဘၣ်. ကူကံၣ်န့ၣ်ဂဲၤလိာ်တၢ်ထံသဘျ့ကီၢ်သဘျ့, Sikh န့ၣ်တဃ့ဂဲၤထံကီၢ်ဘၣ်. Sikh န့ၣ်ဂဲၤလိာ်တၢ်လၢထံသဘျ့ကီၢ်သဘျ့, မ့ၢ်လီၤန့ၣ် Kashmir န့ၣ် ဂဲၤလိာ်တၢ်လၢထံသဘျ့ကီၢ်သဘျ့အဃိန့ၣ် India အဝဲ တၢ်အိၣ်ဃုာ်အီၣ်ဃုာ်န့ၣ် မ့ၢ်ပှဲၤအခီမီန့ၣ် မ့ၢ်လၢမ့ၢ်ပှဲၤထဲန့ၣ်ယၤန့ၣ် ပှၤသ့ၣ်တဖၣ်န့ၣ် အတဃ့ဂဲၤထံသဘျ့ကီၢ်သဘျ့နီတဂၤဘၣ်. အဝဲန့ၣ် ကမ့ၢ်ဒၣ်ပယီၤတၢ်ထုးတရံးတခါလီၤ ယတၢ်ဆိကမိၣ်န့ၣ်မ့ၢ်ဝဲလဲၣ်. ခဲကီၢ်န့ၣ် အကမၢလၢအပူၤကွံာ်န့ၣ် ယနၢ်ဟူလၢပှၤမၤလိဝဲဒၣ် America Federal, ဒီး America Federal ဒုး ကၢ်သိးဒုးပှၤမၤဒံးဘၣ်ယၤ 70 လံ, မၤ America Federal 70, လဲၤမၤလိဒီးအဝဲဒၣ် India Federal 70, လဲၤမၤလိဒီး ခဲကီၢ်ခဲဒံး Russia Federal ဒံး, Russia Federal 70 ဒုး အဝဲန့ၣ် အနံၣ် 70 န့ၣ် အနံၣ် 70 70 န့ၣ် ကဲထီၣ်ဝဲအနံၣ် 210 ဘျဲၣ်လံဒီး 210 လံမ့ၢ်ဧါ, ကီၢ်ဟီၣ်ခိၣ်ချၢဒီဘ့ၣ်န့ၣ် ယတဲသုလံ federal အိၣ်ထံကီၢ်အိၣ်ဝဲဒၣ် 28 ဘ့ၣ်လီၤ. နမ့ၢ်မၤတဘ့ၣ် 70 တဘ့ၣ် 70 ဒီး ကတံာ်တာ်ဖးယံာ်ကဲး မၤလိ, မၤလိတုၤလၢဝံၤလၢမးဒီး ဟဲက့ၤကဒါလၢထံသဘျ့ကီၢ်သဘျ့ဒီး ကဘၣ်ဖးယံာ်မး ယဆိကမိၣ်န့ၣ်, အဝဲန့ၣ်ဘၣ်ဃးလၢ federal ဒီးမ့ၢ်ကွၢ်လၢပှၤမၤဝဲတၢ်အိၣ်ဖှိၣ်တခါအိၣ်ဒီးတၢ်ဂီၤ တၢ်ဂီၤဝဲန့ၣ် ပှၤထီၣ်တၢ်အိၣ်ဖှိၣ်တဲသကိးတၢ်, ဒီးယဆိကမိၣ်လၢတၢ်လီၢ်ခံန့ၣ် ပှၤလၢအဟံးစုနဲၣ်ကျဲတၢ်တအိၣ်လီၤ. တၢ်လၢယတဲလံ တၢ်လၢကီၢ်ပယီၤတၢ်ဒုးတၢ်ယၤန့ၣ် အကဲထီၣ်ဝဲဒၣ်ကိၤလၤဝါကိးဝဲဒၣ်လၢ peace industry complex, အဝဲဒၣ်ကဲဝဲဒၣ်ဝဲတၢ်မၤမ့ၢ်တၢ်မုာ်တၢ်ခုၣ်မုၢ်ကျိၤဝဲၤဖးဒိၣ်တခါ, မုၢ်ကျိၤဝဲၤဖးဒိၣ်တခါမး. အဃိန့ၣ် ဝဲပှၤကညီန့ၣ် ပှၤမ့ၢ်နမ့ၢ်ဂဲၤလိာ်ဒၣ်လၢထံအဝဲ federal န့ၣ် နလီၤတဲာ်ဝဲဒၣ်လၢမုၢ်ကျိၤဝဲၤကွာ် တၢ်မၤအီၣ်ဝဲတၢ်မုာ်တၢ်ခုၣ်မုၢ်ကျိၤဝဲၤကွာ်အကိာ်ပူၤ, လၢခံန့ၣ် ပှၤကဆီၣ်သနံးနၤ နကဘၣ်နုာ်လီၤဝဲလီၤ. အဝဲန့ၣ်ကျဲဒိၣ်ဘၣ် ပှၤဆီၣ်သနံးနၤမးတၢ်ဝဲန့ၣ်, အဝဲဒီးပှၤတဒူၣ်ဒုးဘၣ်သုကသ့ၣ်ညါတဂၤ ယသ့ၣ်ညါဘၣ်, အအံၤဒီးထီၣ်တၢ်အိၣ်ဖှိၣ်အိၣ်ဖဲအံၤတဘျုးဂၤညါ, တဲသကိးပှၤဟ့ၣ်အတၢ်သိၣ်လိဘၣ်ဃးလၢ India တၢ်အိၣ်ဃုာ်အီၣ်ဃုာ်မး India federal မးနီၤ, အတၢ်သိၣ်တၢ်သီတၢ်ဘျၢဒုး အဝဲန့ၣ်တဲဝဲဒၣ်မးနီၤ, အဝဲန့ၣ်ယဆိကမိၣ်တၢ်ရဲၣ်တၢ်ကျဲၤဝဲကမၣ်မ့ၢ်ဒၣ်ပယီၤလီၤ. ဆိကမိၣ်ပယီၤန့ၣ်ဝဲ တၢ်လၢယတဲဝံၤလံ, ပယီၤန့ၣ် အသ့ၣ်ညါ federal ယံာ်ထးလံမး, ပယီၤန့ၣ် အသ့ၣ်ညါ federal အါန့ၢ်ဒံး ပှၤကညီသ့ၣ်ညါ federal ဒံး, ပှၤကညီန့ၣ် အသ့ၣ်ညါ federal စဲးဖိလီၤ ပယီၤန့ၣ်သ့ၣ်ညါအါဒီး, တနံၣ်တနံၣ်န့ၣ် ပယီၤန့ၣ်လဲၤဆှၢပှၤလၢ အဝဲဒၣ် အပှၤလဲၤထီၣ်ကၠိလၢ Russia န့ၣ် အဂၤလၢကထိကထိ, တနံၣ်တနံၣ်န့ၣ် ပယီၤန့ၣ် အပှၤဟဲထီၣ်ကၠိလၢကီၢ်အမဲရကၤ အကထိဘၣ်ကထိ, တနံၣ်တနံၣ်ပယီၤန့ၣ် အပှၤန့ၣ်လဲၤထီၣ်ကၠိလၢ India အကထိဘၣ်ကထိ, federal န့ၣ် ပယီၤသ့ၣ်ညါလဲၤအ့ၣ်လဲၤဆံၣ်လၢာ်လံ, အတပာ်သ့ၣ်ညါအသးဘၣ်တၢ်လီၤ. အဃိန့ၣ်ဒီး အဝဲဒိတကိးတၢ်အိၣ်ဖှိၣ်မး, မ့ၢ် ဖဲဖဲဒုးယထံၣ်ဒုးပာ်ဝဲဒၣ်ဒီး ထဲကူဒုး ဘၣ်သ့ၣ်ပာ်လၢတလၢၤဃီဒုးသ့ၣ်ညါဘၣ်, ကလုာ်ဒုးတၢ်ဂီၤဒုးဖျါတရှဲဘၣ် ပှၤပာ်လီၤယၤဒုး, အဃိန့ၣ်ဒုး ယဆိကမိၣ်ဒုးန့ၣ် အကွဲးဝဲဒုးလၢပာ်လၢ EAO ယဲမး, အဃိန့ၣ်ဒုးကပာ်ဝဲပှၤတဂၤဂၤမးဖဲန့ၣ်, ဘၣ်ဃးလၢ EAO ဒုးဝဲ ဘၣ်ဃးလၢ India ဒီးကီၢ်ပယီၤမးနီၤ, အဝဲန့ၣ် India ဒီးကီၢ်ပယီၤအဝဲန့ၣ် အဝဲတၢ်မၤအဃိန့ၣ်ဒီး မ့မ့ၢ်လၢပှၤတနီၤဒုး မ့ၢ်အဲၣ်ဒိးမၤလၢာ်တၢ်ဆၢကတီၢ်ဘၣ်ဒုးဒီး မၤသ့လီၤ တအဲၣ်ဒိးပိာ်အတဲအါဘၣ်, နာ်က့တမံၤခါလၢယအဲၣ်ဒိးတဲလၢ ယအဲၣ်ဒိးတဲလၢတၢ်လၢတၢ်ကတိၤ federal န့ၣ်န့ၣ် အတမ့ၢ်တၢ်ကတိၤလၢအကီကီခဲခဲဘၣ်, မ့ၢ်ဒၣ်တၢ်ကတိၤတၢ်အိၣ်ဃုာ်အီၣ်ဃုာ်လီၤ. နကအိၣ်ဃုာ်ဒီးပှၤတဂၤန့ၣ် ပှၤတဂၤန့ၣ် ကဘၣ်တူၢ်လိာ်နၤ, နဲဒၣ်နကဘၣ်တူၢ်လိာ်ယဲမးဝဲန့ၣ်, နခံဂၤလၢနတၢ်သးလီၤဘျီမ့ၢ်တအိၣ်ဘၣ် နတၢ်တူၢ်လိာ်သးမ့ၢ်အိၣ်န့ၣ် ဘၣ်ဃးလၢတၢ်အိၣ်ဃုာ်အီၣ်ဃုာ်န့ၣ် လ့ၤတက့ၤကဲထီၣ်သးတသ့ဘၣ်မးဝဲန့ၣ်. အဃိန့ၣ် ဒ်သိးလၢပှၤ နပိာ်ခွါန့ၣ် အဒ်သိးဖဲတၢ်ဒိတၢ်ဘူၣ်တၢ်ဘါအဝဲဒၣ်န့ၣ် ဘၣ်သီခါဝဲဒၣ်ဒီးကဲခရံာ်ဖိယၤန့ၣ် မ့ၢ်ဧါ, နကအိၣ်ဃုာ်လိာ်သးန့ၣ် အဒိနမ့ၢ်နၤယူယၤယူန့ၣ် နအိၣ်ဃုာ်လိာ်သးတန့ၢ်ဘၣ်. ပှၤတနီၤဒီးအနၢ်ပၢၢ်လိာ်သးအိၣ်မး okay, နဲနဘၣ်သီခါဒီးဘၣ်ဃီ ယဲတကဲဘၣ်ခရံာ်ဖိန့ၣ် အိၣ်ဃုာ်လိာ်သးန့ၢ်အိၣ်မး, အိၣ်ဃုာ်လိာ်သးန့ၢ်နာ်က့န့ၣ် ကနၣ်ဘၣ်ဖးတဃံးလီၤ. နာ်က့ဒီးပှၤတနီၤဒီးဘၣ်မၤလိာ်မၤဃီၤဝဲအိၣ်ယမး, အဝဲန့ၣ် တၢ် တၢ်အိၣ်ဃုာ်အီၣ်ဃုာ်မး တၢ်အိၣ်ဃုာ်အီၣ်ဃုာ်န့ၣ် အိၣ်ကလုာ်ကလုာ်လီၤ အဃိန့ၣ် တဲကတၢၢ်ကတၢၢ်တသ့ဘၣ်. ဒီးဒ်သိးလၢပှၤတဒူၣ်ပှၤခံဂၤဘၢၣ်စၢၤမး တၢ်အိၣ်ဃုာ်အီၣ်ဃုာ် တၢ်လၢ federal တၢ်အိၣ်ဃုာ်အီၣ်ဃုာ် အဃိန့ၣ် အဝဲပှၤကညီန့ၣ် ဂဲၤလိာ်ဝဲလၢကအိၣ်ဃုာ်အီၣ်ဃုာ်ဒီးပယီၤလီၤ. နကဘၣ်မ့ၢ်လၢပှၤကညီတၢ်ဘၣ်သးယါန့ၣ် ခီမီအဲၣ်ဒိးတဲလၢပယီၤန့ၣ် နကဘၣ်ဟ့ၣ်ယၤဝဲန့ၣ် ဝဲန့ၣ် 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 ပယီၤဒီး အဝဲတဲနမ့ၢ်အိၣ်ဃုာ်အီၣ်ဃုာ်ဒီးယၤဒီး နကဘၣ်မၤတၢ်ဝဲန့ၣ် ဝဲန့ၣ် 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 ယကနၣ်ခံဂၤလၢန့ၣ် အဝဲအတူၢ်လိာ်အကဲနီတဂၤဘၣ်. နာ်က့တဲဝဲကအိၣ်ဃုာ်အီၣ်ဃုာ်လိာ်သးဒံး အဝဲန့ၣ် ပှၤလၢအလူၤတဲ federal တဒူၣ်န့ၣ်မး ဒီးပှၤလၢအတဲ federal ဒူၣ်န့ၣ် ယထံၣ်အသံတဘျုးဂၤလံက့ၤ ဒီးပှၤလၢအတဲဝဲ federal ခါဒူၣ်န့ၣ် အကသံဒံးဒၣ်တၢ်အံၤလီၤ. မ့ၢ်လၢအတဲတဲလီၤဒီးကသံလီၤ အလီၤဆီတအိၣ်ဘၣ်. အဃိန့ၣ်ဒီး ယဲဒၣ်ဒီးယတဲလၢထံသဘျ့ကီၢ်သဘျ့လၢယတဲတဲဒၣ်န့ၣ် ဘၣ်လၢယကသံယၤက့လီၤ. အဝဲန့ၣ်နာ်က့တမံၤတမံၤ တၢ်လၢယတဲအီၤဒီး မ့ၢ်တၢ်ဟ့ၣ်ခီဟ့ၣ်နီၤတခါ လၢထံသဘျ့ကီၢ်သဘျ့ဒီး federal တၢ်လီၤဆီ. အဃိန့ၣ် နာ်က့တမံၤတမံၤ ဟီၣ်ခိၣ်ချၢန့ၣ် ပှၤဂဲၤလိာ်တၢ် ပှၤဒုးတၢ်လၢ federal တအိၣ်နီတဒူၣ်ဘၣ်. လၢဟီၣ်ခိၣ်ချၢလၢထံဂၤကီၢ်ဂၤန့ၣ် အိၣ်ဒၣ်ကီၢ်ပယီၤတဘ့ၣ်လီၤ. မ့ၢ်တဲတၢ်ကတိၤလၢလၢ ထံဂၤကီၢ်ဂၤဒီး ပှၤဂဲၤလိာ်တၢ်လၢထံသဘျ့ကီၢ်သဘျ့လဲၤလဲၤလီၤ. ဂဲၤလိာ်ဝဲန့ၣ်တက့တခီတဖုတဝးတအိၣ်ဒီဒူၣ် မ့မ့ၢ်ပှၤဂဲၤလိာ်တၢ် ပှၤဖီၣ်တၢ်စုကဝဲၤဒုးတၢ်လၢ federal တအိၣ်နီတဒူၣ်ဘၣ်ဟီၣ်ခိၣ်ချၢ. မ့ၢ်အိၣ်ဒီးတဲပျးယၤ, မ့ၢ်အိၣ်ဃီဒီးဒုးသ့ၣ်ညါယၤ, မ့ၢ်အိၣ်ဃီဒီးသု comment လီၤဖဲယ YouTube ဖီလာ် ယကတဲပျးယၤန့ၣ်. မ့ၢ်အိၣ်မးတၢ်လၢနတဲန့ၣ် ဘၣ်ဟ့ၣ်တၢ်ဒိတဲာ်မး. အဃိန့ၣ် ဒိတဲာ်တအိၣ်ဘၣ်အဃိဒီး ဟ့ၣ်ဒိတဲာ်တဘၣ်အဃိန့ၣ် မ့မ့ၢ်လၢထံသဘျ့ကီၢ်သဘျ့အဒိတဲာ်အိၣ်ဃီဒီး ယတဲဒီးထံသဘျ့ကီၢ်သဘျ့အဂ့ၢ် ယဟ့ၣ်တၢ်ဒိတဲာ်မး. မ့ၢ် federal အီၤဒီးတအိၣ်ဘၣ်အဃိဒီး ပတဲတအိၣ်ဘၣ်အံၤန့ၣ် လၢပှၤမၤလိန့ၢ် ပှၤဃုသ့ၣ်ညါမၤယါဒီး နမၤကဲတၢ်, တၢ်မၤလိဒီးနမၤလိဒီး တဃၣ်ညါနမၤလိလၢာ်ဝဲလဲၣ်. အဝဲန့ၣ် တနံၤညါဒီး အဲၣ်ဒိး ဟ့ၣ်ခီဟ့ၣ်နီၤသုဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်ဒီး federal တၢ်ဂ့ၢ်ဖဲအံၤတခါဒီး အဃိန့ၣ်ဒီး အဝဲန့ၣ်လၢလီၢ်ခံကတၢၢ်တခါက့ၤလီၤန့ၣ် ယအဲၣ်ဒိးတဲဘၣ်ဃးလၢဒူတၢတ့ၢ်တၢ်ဂ့ၢ်, ဒူတၢတ့ၢ်န့ၣ် ခဲခဲန့ၣ် ပှၤဖီၣ်အီၤဒီးပှၤဖီၣ်န့ၣ် ယတဲဝံၤလံ, ဒူတၢတ့ၢ်တၢ်ဂ့ၢ်န့ၣ် ခဲခဲတကတၢၢ်ဘၣ်. ဒူတၢတ့ၢ်န့ၣ် နမ့ၢ်ကွၢ်လၢထံကီၢ်တၢ်သိၣ်တၢ်သီန့ၣ် ဒူတၢတ့ၢ်န့ၣ် နီၢ်ကီၢ်န့ၣ် ပှၤအထံကီၢ်ဝဲန့ၣ် ဖီၣ်ဝံၤလီၤန့ၣ် ဒိ Philippines ပၢၤကီၢ်ဖီၣ်ဝံၤလီၤန့ၣ် ကဘၣ်ထီၣ် Philippines အ rule န့ၣ်မး, ကဘၣ်ဖီၣ်ဝဲဒၣ် ကဘၣ်ထီၣ်ဝဲ Philippines အကွီၢ်မ့ၣ်, တၢ်တီတၢ်တြၢ်ကွီၢ်မ့ၣ်ဒံးနာ်ဂ့ၤန့ၣ် တၢ်ဖီၣ်ဝံၤန့ၣ် တၢ်ဆှၢ direct လၢနါတလဲလီၤ. ဒီးလၢတၢ်သိၣ်တၢ်သီဖီခိၣ်န့ၣ် ကိးဝဲဒၣ်လၢ unlawful arrest လီၤ. ခီမီပှၤဖီၣ်ဝဲ Philippines ကီၢ်ခိၣ်န့ၣ် တမ့ၢ်တၢ်လၢဖိးသဲစးဘၣ် ဒီးမ့ၢ်ဝဲထံရူၢ်ကီၢ်သဲး, မ့ၢ်ဝဲဒၣ်လၢဒူတၢတ့ၢ် တၢ်လၢဒူတၢတ့ၢ်န့ၣ် ကဲဝဲ party တဖုယဲလီၤ. ကဲဝဲပှၤတဒူၣ်လၢ ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်စိတၢ်ကမီၤလၢ Philippines ကီၢ်ယဲ, Marcos နာ်က့န့ၣ် ကဲဝဲပှၤအိၣ်ဒီး party တဖုယဲ, ကဲဝဲဒၣ်ပှၤတဒူၣ်လၢအိၣ်ဒီးတၢ်စိတၢ်ကမီၤလၢ Philippines ကီၢ်ယဲန့ၣ် ခီမီမ့ၢ်ဒၣ်ပှၤခံဒူၣ်အတၢ် သးတမုာ်လိာ်သးဘၣ်လီၤ, မ့ၢ်ဒၣ်တၢ်မၤလိာ်သးလီၤ. အဃိန့ၣ်ဒီး အဝဲသူဝဲဒၣ် ICC ဝဲအံၤဒီး လၢဖီၣ်ဝဲဒၣ်ဒူတၢတ့ၢ်တဆၢတဘျီဃီလီၤ. အဃိန့ၣ်ဒီး ခဲခဲန့ၣ် လၢ Philippines ကီၢ်န့ၣ် ပကထံၣ်လၢပှၤပာ်ဖျါသးဒီဒူၣ်ဒီထၢလီၤ. ဒီးလၢန့ၣ်တကးမဲာ်ညါဒံးဘၣ်ဒီး ပှၤထံၣ်ဝဲဒၣ်လၢ တၢ်အိၣ်သးမ့ၢ်တဟဲဂ့ၤထီၣ်ဘၣ်ဒီး ဘၣ်သ့ၣ်သ့ၣ်န့ၣ် Marcos နာ်က့ဘၣ်စံၣ်လီၤလၢကီၢ်ခိၣ်လီၤ. ခီမီတၢ်အိၣ်သးန့ၣ် ဟဲဃ့းထီၣ်ဖးဃ့းညါမး. အဃိန့ၣ်ဒီး ပှၤတနီၤဘၣ်ယိၣ်ဝဲပှၢ်ဒုးဒၣ်လၢ ထံလီၢ်ကီၢ်ပူၤတၢ်ဒုးယၤကကဲထီၣ်သ့မး ဒိပှၤမ့ၢ်မၤဝဲရဲၣ်ကျဲၤမ့ၢ်တသ့ဘၣ်. ခဲခဲန့ၣ် ပှၤဃ့ထီၣ်ဝဲလၢ ပှၤလၢအထီၣ်ဆိဝဲဒၣ်ဒူတၢတ့ၢ်တတူၢ်န့ၣ်ဟီဒုန့ၣ် ခီန့ၣ် ဃ့ထီၣ်ဝဲဒၣ်လၢတၢ်ကဘၣ်ပျၢ်လီၤက့ၤဒူတၢတ့ၢ် ဒီးတၢ်ကဘၣ်ကဆှၢက့ၤလၢကီၢ် Philippines, ဟဲကဆှၢက့ၤလၢကီၢ် Philippines မ့ၢ်ဝံၤဘျီန့ၣ် ခီမီဒီး တၢ်ကမၣ်မ့ၢ်အိၣ်ဒ်လဲၣ်ဒီး ကဘၣ်ထီၣ်ရူထီၣ်တ့လၢ Philippines, ထီၣ်ရူထီၣ်တ့လၢ Philippines မ့ၢ်ဝံၤမးဒီး အလီၢ်မ့ၢ်ဘၣ်အိၣ်လၢတၢ်မ့ၢ်ဘၣ်ဆှၢအီၤလၢ နါတလဲမး တၢ်ကဘၣ်ဆှၢအီၤ ခီမီ တၢ်ကဘၣ်လဲၤဝဲယၤန့ၣ်မး ကိးဝဲဒၣ်လၢ due process မးနီၤ. ခဲခဲန့ၣ် တၢ်ဒ်န့ၣ်တကျိၤဘၣ်အဃိန့ၣ် ခဲခဲန့ၣ် ပှၤတဲဝဲလၢခီမီပှၤဖီၣ်န့ၣ် တဖိးသဲစးဘၣ်, ခံထံၣ်တထံၣ်န့ၣ် အခီမီန့ၣ် ယသးလၢ Marcos အပဒိၣ်လၢအဖုခဲတဖုန့ၣ် ခီမီမၤကမၣ်ဝဲ အဝဲ မၤကမၣ်ဝဲဒၣ် Philippines အတၢ်သိၣ်တၢ်သီမးနီၤ, တၢ်သိၣ်တၢ်သီဘၣ်ဃးလၢထံဖိကီၢ်ဖိတၢ်သိၣ်တၢ်သီ, အဝဲန့ၣ် ကွဲးဝဲဒၣ်ဖဲအိၣ်လၢ ကွဲးဝဲဒၣ်လၢ Philippines တၢ်သိၣ်တၢ်သီမး အဝဲန့ၣ်, ဒီး Philippines နာ်က့န့ၣ် အတကဲလၢၤဝဲဒၣ် ICC အကရၢဖိဘၣ်မးနီၤ. အဃိန့ၣ် အတကဲလၢၤ ICC အကရၢဖိလၢၤက့ဘၣ်, ခီမီန့ၣ် အဝဲဟးထီၣ်ဝဲလၢ 2019 လံ, အဃိန့ၣ်ဒီး တၢ်ဂ့ၢ်တဖၣ်န့ၣ် အိၣ်ဒီဒူၣ်မး အဃိန့ၣ် တၢ်ဂ့ၢ်န့ၣ် တကတၢၢ်ဖဲညီကီၢ်ကံၢ်ဘၣ်မး, နာ်က့န့ၣ် ပဘၣ်ခိးကွၢ်လၢခါဆူညါမးနီၤ. အဝဲန့ၣ်တနံၤညါဒီး အဲၣ်ဒိးဟ့ၣ်ခီဟ့ၣ်နီၤ တဒိၣ်တဆံးမးနီၤ. အဃိန့ၣ် ဘၣ်ဃးလၢ ICC ဒ်သိးပယီၤတၢ်ဂ့ၢ်န့ၣ် တလိၣ်ဆိကမိၣ် ICC ဘၣ်, တၢ်ဒ်န့ၣ်အိၣ်ဒီးပှၤလဲၤမၤစံလီၤအံၤဒီးသု, မ့ၢ်အလဲၤန့ၣ် မတၤမးတလဲၤဖီၣ်ဘၣ်. ပှၤကညီဖိန့ၣ် အဃိန့ၣ် ယတဲထီဘိပှၤကညီဖိန့ၣ် ပကဘၣ်မၤလိထံဂၤကီၢ်ဂၤ တၢ်သိၣ်တၢ်သီ ထံဂၤကီၢ်ဂၤ ထံရူၢ်ကီၢ်သဲး international law နဘၣ်သ့ၣ်ညါ, ထံဂၤကီၢ်ဂၤတၢ်သိၣ်တၢ်သီ နကဘၣ်သ့ၣ်ညါ local law ထံကီၢ်တဘ့ၣ်တၢ်သိၣ်တၢ်သီ နကဘၣ်သ့ၣ်ညါ နဂဲၤထံရူၢ်ကီၢ်သဲးန့ၣ်, နမ့ၢ်တသ့ၣ်ညါတၢ်သိၣ်တၢ်သီတဖၣ်န့ၣ် ပှၤပာ်ကဲနၤလၢတမျၢ်ဒီယုၢ်လီၤ. အဃိန့ၣ် အဝဲပှၤကညီန့ၣ် ပှၤကိးဝဲလၢတမျၢ်ဒီယုၢ် ပှၤကိးလၢ rebel ဖဲန့ၣ် ဒီယုၢ်လီၤ. အဃိန့ၣ် ပမ့ၢ်တသ့ၣ်ညါတၢ်သိၣ်တၢ်သီန့ၣ် ပှၤလဲၤလံၣ်န့ၢ်ပှၤ, ပှၤတလဲၤလံၣ်န့ၢ်ပှၤန့ၣ် တၢ်လၢကီၤလၤဝါန့ၣ် အလံၣ်တၢ်တဒ်သိးကလုာ်ဂၤဘၣ် ယတဲသု, ကီၤလၤဝါန့ၣ် လဲၤလံၣ်နၤတဘျီဃီဒီးလံၣ်ဒီးလဲၢ်မ့ၢ်နီၤန့ၣ် ပှၢ်ဒီးကသံၣ်ထံယီၢ်ဒီးနဲၣ်ကထါဒီးခိၣ်, ပှၤကညီန့ၣ် ပှၤကညီန့ၣ် ပှၤလံၣ်အီၣ်ဆၣ်ဖိန့ၣ် ဟဲပၢတၢ်ဖုရူဖုကး အဝဲအဆ့ကၤယၢ်ပူယၢ်ပြဲၢ်မး ပှၤကညီန့ၣ် လံၣ်တၢ်န့ၣ် အလဲၤတၢ်ယါန့ၣ် ကီၤလၤဝါလံၣ်တၢ်ယါန့ၣ်ဘၣ်, ကီၤလၤဝါန့ၣ် လံနၤတဘျီဃီဒီး လံာ်ဒီးလဲၣ်ဒီး computer ဒီး computer ဖဲလၢ necktie ဒီးခိးဖဲနီၤ ဟဲတဲနၤဖဲန့ၣ်ကီးန့ၣ် ပှံၢ် နာ်က့န့ၣ် ပှၤလံတၢ်တလံတၢ် နဘၣ်ဟဲကွၢ်လၢအထံကီၢ်န့ၣ် နကသ့ၣ်ညါဘၣ်အံၤ အဃိန့ၣ် တမံၤတမံၤဂ့ၤန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်ဟံးဃာ်ကီၢ်ခိၣ်စီၤဘါတံၢ်တၢ်ကတိၤလွံၢ်ဖျၢၣ်န့ၣ် တဲဝဲလၢ ပှၤကညီကီၢ်န့ၣ် ခီမီတၢ်ဂဲၤလိာ်ဝဲထံသဘျ့ကီၢ်သဘျ့လီၤမးဝဲန့ၣ် မ့ၢ်ဟံးဃာ်န့ၣ်တကမၣ်ဘၣ်ဝဲန့ၣ် အဝဲတနံၤညါဒ် ဟဲဒီးဟ့ၣ်ခီနီၤပှဲၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိဧၢ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ.